Hello ဒီပုၢ်ဝဲၢ်သ့ၣ်, ယတတဲပၠးဘၣ်ဝဲဒၣ်သု တၢ်လီၤပျံၤအဂ့ၢ်န့ၣ်ဖးယံာ်လံအဃိန့ၣ်, တဟါညါအံၤန့ၣ် ဆိကမိၣ်ဝဲဒၣ်ယကတဲပၠးဝဲဒၣ်သု Minnesota လၢ Saint Paul ဝ့ၢ်ပူၤတဝဲနီၤ, တၢ်လီၢ်သ့ၣ်တဖၣ်လၢတၢ်သ့ၣ်ညါဝဲဒၣ်လၢ တၢ်လီၢ်တၢ်ဆူၣ်အလီၢ်သ့ၣ်တဖၣ်နီၤ. ဒီးနမ့ၢ်ကွၢ်ဝဲဒၣ် channel ဆိကတၢၢ်တဘျီန့ၣ် ဝံသးစူၤ subscribe ပာ်လၢ YouTube channel, follow စ့ၢ်ကီးဒၣ် Facebook page န့ၣ်တက့ၢ်. ဒီးတၢ်လီၢ်တၢတတီၤန့ၣ် ကဲဝဲဒၣ် Washington Street Bridge နီၤ. တိၤတဘိဝဲအံၤန့ၣ် ဘၣ်တၢ်တ့ထီၣ်ဝဲဒၣ်လၢ Mississippi River အဖီခိၣ်တဝဲ, ဒီးတိၤတဘိဝဲအံၤန့ၣ် အိၣ်ဝဲဒၣ်လၢ Washington Street ဒီးအိၣ်ဝဲဒၣ်လၢ University of Minnesota အ campus လၢမုၢ်ထီၣ် ဒီးအ campus လၢမုၢ်နုာ်အဘၢၣ်စၢၤတဝဲ. အဃိန့ၣ် ယသ့ၣ်ညါဝဲဒၣ်လၢပှၤလ့လိာ်ဘူးဘၣ်ဝဲဒၣ်ဖဲန့ၣ်လီၤ. ဒီးတိၤတဘိဝဲအံၤန့ၣ် ကဲဝဲဒၣ် double deck မ့ၢ်နီၤ, စံးတၢ်န့ၣ် အိၣ်ဝဲဒၣ်ခံကထၢမ့ၢ်နီၤ, လၢအဖီခိၣ်ကါဟါစ့ဘီလၢအဖီလာ်တကတီၢ်, ဒီးဘၣ်တၢ်တ့ထီၣ်ဝဲဒၣ်လၢ 1960 ဖဲန့ၣ်တဝဲနီၤ. တိၤတဘိဝဲအံၤန့ၣ် နမ့ၢ်တသ့ၣ်ညါအဂ့ၢ်ဘၣ်န့ၣ်နီၤ, ကဲဝဲဒၣ် ပှၤလဲၤမၤသံလိာ်သးအါကတၢၢ်အလီၢ်တဝဲနီၤ. ဒီးတၢ်စံးဝဲဒၣ်နီၤ, ပှၤလၢအဖုသံလိာ်အသးသ့ၣ်တဖၣ်န့ၣ် လီၤဂာ်လၢအသံဆူၣ်သံကၠိအဃိန့ၣ် အကလၤအိၣ်တ့ၢ်ဝဲဒၣ်နီၤ. ပှၤလၢအဖုသံလိာ်အသးအကျါန့ၣ် ပာ်ဃုာ်စ့ၢ်ကီးဝဲဒၣ် professor နီၤ, သရၣ်လၢသိၣ်လိလၢ university လၢအမံၤမ့ၢ်ဒၣ် John Berryman တဝဲ, ဒီးအဝဲဖုသံလိာ်အသးလၢ 1972 အပူၤဖဲန့ၣ်ဒၣ်ဝဲနီၤ. ဒီးပှၤကၠိဖိသ့ၣ်တဖၣ်လၢအလဲၤခီဝဲဒၣ်တိၤတဘိအံၤလၢတၢ်ခံးဆၢကတီၢ်န့ၣ် အဝဲသ့ၣ်နၢ်ဟူဝဲဒၣ်တၢ်သီၣ်မ့ၢ်ဂ့ၤ, ဒီးတူၢ်ဘၣ်ဝဲဒၣ်လၢဒ်သိးပှၤကွၢ်အီၤကန့ၣ်မ့ၢ်နီၤ, တူၢ်ဘၣ်ဝဲဒၣ်လၢအဝဲန့ၣ်လီၤဂာ်လၢ ပှၤအိၣ်လၢတိၤလိၤနာ်က့တထံၣ်ဝဲဒၣ်ဘၣ်, ဒီးနၢ်ဟူဝဲဒၣ်ပှၤဟးသီၣ်သ့ၣ်အိၣ်ဝဲဒၣ်နီၤ. အဝဲန့ၣ်မ့ၢ်ဒၣ်တၢ်တခါ တၢ်လီၢ်ခံတီၤတတီၤလၢဝ့ၢ် Saint Paul အပူၤလၢအမံၤဒိၣ်ဝဲဒၣ်လၢတၢ်လီၢ်တၢ်န့ၣ် အကဲဝဲဒၣ်တၢ်အီၣ်ကျါတဖျၢၣ်, ဒီးယဆိကမိၣ်ဝဲဒၣ်ယကလဲၤအီၣ်ဒၣ်ဖဲန့ၣ်နီၤ, ယကလဲၤအီၣ်ဒၣ်ဖဲန့ၣ် ယကဒိပာ်ဝဲဒၣ် အဝဲန့ၣ်တၢ်ဂီၤ, ယဆိကမိၣ်ဒ်မ့ၢ်ဆါခီဒ်တမ့ၢ်လၢတၢ်လီၢ်တၢ်ဘၣ်နီၤ, နာ်က့ဘၣ်သ့ၣ်သ့ၣ်လၢ ဖဲလၢအဝဲန့ၣ် ပှၤမၤတၢ်ဖိသ့ၣ်တဖၣ်အိၣ်တ့ၢ်မၤပျီတၢ်လၢတၢ်ခံးကန့ၣ်ဒီးတၢ်ကလီၢ်တၢ်မ့ၢ်နီၤ, နာ်က့ယကလဲၤအီၣ်ဒၣ်ဖဲန့ၣ်, ဒီးတၢ်လီၢ်ဝဲအံၤန့ၣ် restaurant ဝဲအံၤန့ၣ် အမံၤမ့ၢ်ဒၣ် Forepaugh Restaurant ဒၣ်ဝဲနီၤ. တၢ်အီၣ်ကျါဝဲအံၤန့ၣ် တဘျီခါန့ၣ် အကဲဝဲဒၣ် Victoria Mansion နီၤ, စံးတၢ်န့ၣ် တုၤဒိၣ်ကွီၢ်ဒိၣ်ဟံၣ်ဖးဒိၣ်လၢအဝဲဒၣ်သၢကထၢတဝဲ, ဒီးဘၣ်တၢ်သူၣ်ထီၣ်ဝဲဒၣ်အီၤလၢနီၤ, ပှၤတုၤဒိၣ်ကွီၢ်ဒိၣ်တဂၤလၢအမံၤမ့ၢ်ဝဲဒၣ် Joseph Forepaugh ဒၣ်ဝဲနီၤ, အဝဲတ့ဝဲဒၣ်ဟံၣ်တဖျၢၣ်လၢအဟံၣ်ဖိဃီဖိအဂီၢ်, ဒီးလၢ 1892 ဖဲန့ၣ်န့ၣ်နီၤ, တၢ်မၤသးလီၤဆီလၢ အဒ်အိၣ်ထီၣ်ဝဲဒၣ်တၢ်သုးသပှီၤဖးဒိၣ်ကဲထီၣ်ဝဲဒၣ်နီၤ, တၢ်စံးဝဲဒၣ်နီၤ, တနံၤန့ၣ် Forepaugh အမါတဝဲန့ၣ် ထံၣ်ထွဲဝဲဒၣ်အဝၤတဝဲန့ၣ် မံဃုာ်ဝဲဒၣ် housemaid နီၤ, ပှၤလၢအမၤတၢ်လၢအဟံၣ်နီၤ, အဝဲန့ၣ်အိမ်ဖော်မလၢအမံၤမ့ၢ်ဒၣ် Molly တဝဲ, ဒီးဖဲန့ၣ်န့ၣ် အမါတဝဲန့ၣ် လီၤဖးကွံာ်ဝဲဒၣ်ဒီးအဝၤ, ဒီး Forepaugh တဝဲန့ၣ်နီၤ, အမါလီၤဖးဒီးအီၤဒ်န့ၣ်အီၤဒ်န့ၣ် အဝဲသူၣ်ဝဲဒၣ်တန့ၢ်ဘၣ်န့ၣ် ခးသံလီၤဝဲဒၣ်အသး, ဒီးတၢ်စံးဝဲဒၣ် ဖဲန့ၣ်ဆၢကတီၢ်န့ၣ် Molly လၢအကဲဝဲဒၣ် housemaid တဂၤလၢအမံဃုာ်န့ၣ် အဒၢကဒီးဝဲဒၣ်နီၤ, အဃိသတးန့ၣ်နီၤ, တုၤမ့ၢ်လၢ Forepaugh တဝဲန့ၣ် မၤသံလီၤသးန့ၣ် အဝဲစ့ၢ်ကီးန့ၣ် ကၢသံလီၤဝဲဒၣ်အသးစ့ၢ်ကီးဃုာ်ဝဲဒၣ်ဒီးအဒၢနီၤ, အဃိန့ၣ်နီၤ, တၢ်စံးဝဲဒၣ်လၢဟံၣ်တဖျၢၣ်န့ၣ် တၢ်လီၢ်တၢ်ကၠါကတၢၢ်လီၤဒီး တၢ်နာ်ဝဲဒၣ်လၢ Joseph နီၤ လၢအကဲဝဲဒၣ်ဟံၣ်ကစၢ်ခွါနီၤ, ဒီးအဝဲန့ၣ် Molly လၢအကဲဝဲဒၣ် အပျဲၢ်မုၣ်လၢအမၤတၢ်ဟံၣ်နီၤ, လၢအဝဲအဲၣ်ဘၢဝဲဒၣ်ဒီးအဒၢတဂၤန့ၣ် တဲဒၣ်ပှၤခံဂၤဝဲအံၤန့ၣ်နီၤ, တၢ်နာ်ဝဲဒၣ်လၢအကလၤတဝဲန့ၣ် အိၣ်တ့ၢ်ဝဲဒၣ်ဒီးအလီၢ်တၢ်နီၤ, ဒ်သိးပှၤထံၣ်ဝဲဒၣ်လၢ အဟးဝဲဒၣ်လၢအဝဲန့ၣ် ပှၤအီၣ်တၢ်လီၢ်မ့ၢ်ဂ့ၤနီၤ, ဘျီဒ်န့ၣ်နီၤ, ဒ်သိး အမၤသီၣ်ဝဲဒၣ်ဒ်သိး glasses မ့ၢ်နီၤ, အဝဲန့ၣ် ဖန်ခွက်နီၤ, ထံခွါသ့ၣ်တဖၣ်မ့ၢ်ဂ့ၤဒီး အအိးထီၣ်ပ့ၤတ့ၢ်ဝဲဒၣ် ဒ်သိး cabinet မ့ၢ်နီၤ, အဝဲလၢအအိၣ်ဝဲဒၣ်လၢတၢ်ဖီအလီၢ်သ့ၣ်တဖၣ်မ့ၢ်ဂ့ၤနီၤ, ဒီးတၢ်စံးဝဲဒၣ် Molly တဝဲန့ၣ် အဝဲစဲးဝဲဒၣ် perfume နီၤ, ထံနၢမူတခါလၢအကဲဝဲဒၣ် lavender နီၤ, ဖီ lavender အနၢအကၠိကန့ၣ်တဝဲအဃိန့ၣ် တဘျီတခီၣ်န့ၣ် ပှၤနၢဘၣ်ဝဲဒၣ်ထံနၢမူတခါန့ၣ်အကၠိ, တကးဒံးဘၣ်န့ၣ် Molly န့ၣ် အစဲးဝဲဒၣ် Halloween အဃိန့ၣ် မ့ၢ်တုၤဝဲဒၣ်လၢ Halloween အဆၢကတီၢ်န့ၣ် အဝဲလီၤတၢ်ကၠါဒိၣ်ဂၤဒီးဝဲဒၣ်တစဲးနီၤ. အဃိသတးန့ၣ် ယမိၣ်သးလဲၤအီၣ်တၢ်လၢတၢ်အီၣ်ကျါတဖျၢၣ်ဒီး ယကလဲၤတဲပၠးသု, ယမ့ၢ်လဲၤန့ၣ် ယက post လီၤန့ၢ်သု အဝဲန့ၣ်တၢ်ဂီၤနီၤ. တၢ်လီၢ်သၢတီၤတတီၤလၢတၢ်လီၢ်တၢ်ဆူၣ်ကတၢၢ်လၢ ဝ့ၢ် Saint Paul ပူၤန့ၣ်နီၤ မ့ၢ်ဝဲဒၣ် Warden House Museum လၢအအိၣ်ဝဲဒၣ်လၢ Stillwater. ယကလဲၤဝဲဒၣ်တၢ်လီၢ်ဝဲန့ၣ်က့လီၤနီၤ. ယမ့ၢ်လဲၤအီၤန့ၣ် ယကပျးန့ၢ်ဝဲဒၣ်သုနီၤ. Okay နီၤ, တၢ်လီၢ်ဝဲအံၤန့ၣ် အိၣ်ဝဲဒၣ်လၢ 602 Main Street North လၢ Stillwater ဖဲန့ၣ်ဒၣ်ဝဲ, ဒီးတၢ်စံးဝဲဒၣ်နီၤ လၢဟံၣ်တဖျၢၣ်ဝဲအံၤန့ၣ်နီၤ Wardens နီၤ 13 ဂၤဒၣ်ဝဲ အိၣ်ဘူးဘၣ်ဝဲဒၣ်လၢဟံၣ်ဝဲအံၤနီၤ. Wardens စံးတၢ်န့ၣ်မ့ၢ်ဒၣ် ပှၤခီၣ်ဃိၣ်မ့ၢ်နီၤ, အဝဲန့ၣ်ဃိၣ်ဒိၣ်မ့ၢ်နီၤ, ပကကိးမးလၢဃိၣ်ဒိၣ်ဒၣ်ဝဲ, ဒီးတၢ်စံးဝဲဒၣ်နီၤ ပှၤလၢအအိၣ်အကျါန့ၣ်နီၤ Warden Henry Wolf အဖိမုၣ်ဒၣ်ဝဲန့ၣ် အတက့ၤလီၤဝဲဒၣ်နီတဘျီဘၣ်, စံးတၢ်န့ၣ် အတဟးထီၣ်ဝဲဒၣ်နီတဘျီလၢၤဘၣ်နီၤ. အဝဲအမံၤမ့ၢ်ဒၣ် Gertrude ဒၣ်ဝဲ, ဒီး Gertrude ဒၣ်ဝဲန့ၣ် အဝဲဒၢဝဲဒၣ် ဒီးဖဲလၢအအိၣ်ဖျဲၣ်ထီၣ်ဝဲဒၣ်အဖိခွါဆၢကတီၢ်န့ၣ် အဝဲသံဝဲဒၣ်တတူာ်ကလာ်ခီဖျိလၢအပှံာ်ပူၤန့ၣ် တၢ်ဃၣ်နီၤ, appendicitis အဝဲန့ၣ် အပှံာ်ဖးဒ့ဧါနီၤ, အပှံာ်ပူၤတၢ်ဃၣ်ထီၣ်ဒ်န့ၣ်ဒၣ်ဝဲနီၤ. ဖဲန့ၣ်ဒၣ်ဝဲန့ၣ် အဖိခွါဒၣ်ဝဲန့ၣ် ဘၣ်တၢ်ဆှၢဝဲဒၣ်လၢအဖံအအိၣ်နီၤ, လၢအအိၣ်ဝဲဒၣ်လၢဟံၣ်တဖျၢၣ်ဝဲအံၤဒၣ်ဝဲနီၤ, လၢ 1914 ဖဲန့ၣ်ဒၣ်ဝဲနီၤ. ဒီးလီၤဂာ်ဝဲဒၣ်လၢ Gertrude ဒၣ်ဝဲန့ၣ် အကလၤလဲၤပိာ်ဝဲဒၣ်အဖိခွါအခံဒၣ်ဝဲနီၤ. ဘၣ်မနုၤဃိလဲၣ်နီၤ, တုၤဝဲဒၣ်စးထီၣ်ဝဲဒၣ်လၢ 1914 နီၤ, တုၤဝဲဒၣ်လၢခဲအံၤဒၣ်ဝဲန့ၣ် တၢ်စံးဝဲဒၣ်လၢနီၤ အါစုအါဘျီန့ၣ် ပှၤထံၣ်ဝဲဒၣ်လၢနီၤ ပှၤပိာ်မုၣ်နီၤတဂၤနီၤ, ဒ်သိးလီၤဂာ်လၢမိၢ်တဂၤန့ၣ် ဟးဃုဝဲဒၣ်အဖိခွါဖိနီၤ, အဖိခွါအီၣ်ငဲဖိဒၣ်ဝဲ, ဒီးတဘျီတခီၣ်န့ၣ် ပှၤထံၣ်ဝဲဒၣ်လၢအကွၢ်ကၠိလီၤတၢ်လၢပဲတြီဖိသ့ၣ်ဒ်န့ၣ်မ့ၢ်ဂ့ၤ, ဒီးဖဲလၢတၢ်ခံးဆၢကတီၢ်ပှၤတအိၣ်နီတဂၤဘၣ်န့ၣ်နီၤ, လၢဟံၣ်ဖီခိၣ်တကထြၢဒၣ်ဝဲန့ၣ် ပနဲတၢးကပီၤဝဲဒၣ်ဒ်န့ၣ်မ့ၢ် ပှၤထံၣ်ဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ် ဟံၣ်တဖျၢၣ်လၢအလီၢ်တၢ်ဆူးတၢ်ဂ့ၢ်နီၤ, အိၣ်ဝဲဒၣ်လၢ Stillwater ဖဲန့ၣ် တၢ်လီၢ်လွံၢ်တီၤတတီၤလၢ ဘၣ်တၢ်သ့ၣ်ညါဝဲဒၣ်လၢတၢ်လီၢ်တၢ်ဆူးကတၢၢ်န့ၣ် မ့ၢ်ဝဲဒၣ် Minneapolis City Hall န့ၣ်လီၤ. ဘၣ်သ့ၣ်သ့ၣ်သုကလဲၤတူၢ်ဘူးဘၣ်ဝဲဒၣ် Minneapolis City Hall ဝဲအံၤန့ၣ် အိၣ်ဝဲဒၣ်လၢ 350 South Fifth Street, Minneapolis ဖဲန့ၣ်ဒၣ်ဝဲ, ဒီးတၢ်စံးဝဲဒၣ်နီၤ City Hall ဝဲအံၤန့ၣ် မ့ၢ်စ့ၢ်ကီးဝဲဒၣ်တၢ်လီၢ်လၢ ဘၣ်တၢ်စံၣ်ညီၣ်သံဝဲဒၣ်ပှၤလီၢ်နီၤ. ဒီးလၢပျၢၤန့ၣ် ပှၤမၤကမၣ်တၢ်န့ၣ် ဘၣ်တၢ်စံၣ်ညီၣ်သံဝဲဒၣ် တၢ်ဘျါလီၤစဲးသံအီၤ တၢ်ခးသံအီၤ ကန့ၣ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ်လၢ 1898 ဖဲန့ၣ်ဒၣ်ဝဲန့ၣ် ပှၤမံၤလၢ John Moshe ဒၣ်ဝဲန့ၣ် အမ့ၢ်ဒၣ်ပှၤလၢခံကတၢၢ်တဂၤလၢ ဘၣ်တၢ်စၢလီၤစဲးသံဝဲဒၣ်အီၤ, ဘၣ်ဆၣ်ဒီးနီၤ ပှၤစၢလီၤစဲးသံဝဲဒၣ်တၢ်အီၤန့ၣ်နီၤ ခီဖျိလၢအဝဲန့ၣ်တလဲၤသးဘျ့ဘျ့ဆှီဆှီဘၣ်အဃိန့ၣ်နီၤ တံာ်တာ်ဝဲဒၣ် 3 မံးနံးညါလၢအဝဲကသံဝဲဒၣ် တချုးသံဒံးဘၣ်န့ၣ်နီၤ အမိၢ်ပှၢ်ဒၣ်ဝဲန့ၣ်နီၤ ဟူဒီးဂဲၤပျုၢ်ဂဲၤဆါလီၤစှဲၤကန့ၣ်ဒၣ်ဝဲနီၤ ဒီးလီၤဂာ်ဝဲဒၣ်လၢအကလၤဒၣ်ဝဲန့ၣ် အိၣ်တ့ၢ်ဝဲဒၣ်လၢတၢ်လီၢ်ဖဲန့ၣ်ဒၣ်ဝဲ, ဒီး Moshe ဒၣ်ဝဲန့ၣ် ဘၣ်တၢ်မၤသံအီၤ စၢလီၤစဲးသံအီၤနီၤ ဘၣ်တၢ်ဟ့ၣ်အီၤတၢ်စံၣ်ညီၣ်န့ၣ် ခီဖျိလၢ အဝဲမၤသံဝဲဒၣ်ပှၤတဂၤ လၢစ့ 14 dollar အဃိဒၣ်ဝဲနီၤ, ဒီးတၢ်စံးဝဲဒၣ်အဝဲအကလၤဒၣ်ဝဲန့ၣ် အိၣ်တ့ၢ်ဝဲဒၣ်လၢ City Hall ဖဲန့ၣ်, ဒီးလီၤဆီဒၣ်တၢ်လၢ အဝဲန့ၣ်စံၣ်ညီၣ်ကွီၢ် အရူပူၤဖဲန့ၣ်ဒၣ်ဝဲလၢဘၣ်တၢ်ဟ့ၣ်လီၤတၢ်စံၣ်ညီၣ်အလီၢ်မ့ၢ်ဂ့ၤ, ဒီးဖဲလၢတၢ်စၢလီၤစှဲၤသံအလီၢ်န့ၣ် အကလၤဒၣ်ဝဲန့ၣ် လီၤတၢ်ဆူးကတၢၢ်ဝဲဒၣ်လီၤ. ဒီးလီၤဂာ်ဝဲဒၣ်လၢနီၤ အဝဲအကလၤဒၣ်ဝဲန့ၣ် တဘျီတခီၣ်န့ၣ်နီၤ အစၢ်ဒီးတဘျီတခီၣ်န့ၣ် အဆူၣ်နီၤ ဒ်သိး ဖဲလၢအသးဂ့ၤအဆၢကတီၢ်န့ၣ်နီၤ ဒ်သိး အဟးရဲၣ်လီၤဝဲဒၣ်ပှၤတၢ်ဂီၤသ့ၣ်မ့ၢ်ဂ့ၤနီၤ, ဘျီဒ်န့ၣ်နီၤ ပှၤမၤတၢ်ဖိအဆ့ကၤသ့ၣ်န့ၣ်နီၤ အဝဲ ပတဲတၢ်လဲၣ် ဟးဘျါလီၤဝဲဒၣ်လၢအလီၢ်အကျဲတဘၣ်မ့ၢ်ဂ့ၤမၤဝဲဒၣ်ဒ်န့ၣ်, ဘၣ်ဆၣ်ဒီးမ့ၢ်ဘၣ်ဝဲဒၣ်လၢအသးတဂ့ၤဆၢကတီၢ်န့ၣ်နီၤ စံၣ်ညီၣ်ကွီၢ်ဒၣ်လဲာ်န့ၣ် ဆိးက့ထီၣ်ဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ် City Hall, Minneapolis City Hall အဃိန့ၣ် ယဆိကမိၣ်ယကလဲၤဝဲဒၣ်က့နီၤ, ယမ့ၢ်လဲၤဟးဒီးယကဒိဝဲဒၣ် video ဒီး ယကပျးဝဲဒၣ်သုနီၤ. တၢ်လီၢ်ယဲၢ်တီၤတတီၤလၢ Saint Paul ခီၣ်ထံးလၢတၢ်လီၢ်တဂၤန့ၣ် ကဲဝဲဒၣ် Lakeview Cemetery လၢအအိၣ်ဝဲဒၣ်လၢ Ball ဖဲန့ၣ်န့ၣ်လီၤ. သုလဲၤတူၢ်ဘူးဘၣ်က့ဧါနီၤ. ဒီးတၢ်စံးဝဲဒၣ်နီၤ တၢ်သွၣ်ခိၣ်တဖျၢၣ်ဝဲအံၤန့ၣ် အိၣ်ဝဲဒၣ်လၢ အဝဲန့ၣ်သ့ၣ်ပှၢ်သ့ၣ်ထူၣ်လၢအထီသ့ၣ်အိၣ်ဝဲဒၣ်လၢအကပိာ်ကပၤဝါဝါဒၣ်ဝဲ, ဒီးမ့ၢ်ဝဲဒၣ် တၢ်သွၣ်ခိၣ်တဖျၢၣ်လၢအမဲရကၤလၢပှၤသ့ၣ်ညါဝဲဒၣ်လၢတၢ်လီၢ်တၢ်ဆူၣ်တၢၢ်ဒၣ်ဝဲ, ဒီးတၢ်သွၣ်ခိၣ်ဝဲအံၤန့ၣ် ဘၣ်တၢ်တ့ထီၣ်ဝဲဒၣ်လၢ 1913 ဖဲန့ၣ်ဒၣ်ဝဲ, မ့ၢ်ဝဲဒၣ်တနံၤဃီလၢဘၣ်တၢ်တ့ထီၣ်ဝဲဒၣ် တၢ်ဆါဟံၣ်လၢအမံၤမ့ၢ်ဒၣ် Shaw Hospital ဒၣ်ဝဲနီၤ. ဒီးတၢ်ဆါဟံၣ်တဖျၢၣ်န့ၣ်နီၤ ပှၤလၢအဆိးက့ဆါဘီလၢအဘၣ်ဝဲဒၣ် TB တၢ်ဆါမ့ၢ်ဂ့ၤနီၤ, ဒီးခိၣ်နူာ်တဘၣ်လီၢ်ဘၣ်စးသ့ၣ်တဖၣ်မ့ၢ်ဂ့ၤ မ့ၢ်သံန့ၣ် ဘၣ်တၢ်ခူၣ်လီၤဝဲဒၣ်အီၤလၢတၢ်သွၣ်ခိၣ်ဖဲန့ၣ်ဒၣ်ဝဲ, ဒီးဘၣ်တၢ်ပာ်လီၤဝဲဒၣ်ဒ်သိးထါအဝဲန့ၣ် ထူၣ်စုညါမ့ၢ်နီၤ, ဒ်န့ၣ်လီၤနီၤ, အဝဲန့ၣ်တၢ်ဂၤန့ၣ်တအိၣ်ဘၣ်နီၤ, ပှၤတပာ်လီၤန့ၢ်ဝဲသ့ၣ်လၢထူၣ်သ့ၣ်ကန့ၣ်ဘၣ်နီၤ, ဒီးတၢ်စံးဝဲဒၣ်နီၤ, နမ့ၢ်ဘူၣ်တၢ်ဒီးနမ့ၢ်လဲၤဝဲဒၣ်လၢတၢ်ခံတဝဲန့ၣ်နီၤ, နတၢ်လီၢ်တၢ်နကထံၣ်ဘၣ်ဝဲဒၣ်ဒ်သိး ပှၤလၢအဝဲန့ၣ် အအိၣ်မူလၢ 1920 အနံၣ်ကန့ၣ် အကူတၢ်ကၤတၢ်ကန့ၣ် အပိာ်စၢ်တဝဲနီၤ, စံးတၢ်န့ၣ် ပှၤလၢအသံဒၣ်ကၠိခဲန့ၣ်အယဲနီၤ, အကလၤတဝဲန့ၣ်နီၤ, ဟးဝဲဒၣ်လၢတၢ်သွၣ်ခိၣ်ပူၤနီၤ, ဘျီဒ်န့ၣ်နီၤ, ကဲဝဲဒၣ်လၢတၢ်သွၣ်ခိၣ်ပူၤန့ၣ်နီၤ, နကနၢ်ဟူဘၣ်ဝဲဒၣ်လၢတၢ်သီၣ်နီၤ, လီၤဂာ်ဒ်သိးပှၤဟးသီၣ်ခီၣ်လီၢ်မ့ၢ်ဂ့ၤနီၤ, ဒီးဘျီခီန့ၣ် နကနၢဘၣ်ဝဲဒၣ်ဒ်သိးတၢ်နၢအုၣ်ဒ်သိး ပှၤသံအုၣ်ထီၣ်မ့ၢ်ဂ့ၤနီၤ, ဘျီဒ်န့ၣ်နီၤ, နတူၢ်ဘၣ်ဝဲဒၣ်ဒ်သိးပှၤကွၢ်နၤကန့ၣ်မ့ၢ်နီၤ, ပှၤကွၢ်နၤ ယနီၣ်ဘၣ်လၢယဖိသၣ်ခါန့ၣ် ယမ့ၢ်လဲၤဒီၣ်သ့ၣ်မုၢ် ယဟဲက့ၤလၢတၢ်သွၣ်ခိၣ်န့ၣ် ယတူၢ်ဘၣ်ဒ်သိးလၢအဝဲန့ၣ် ပှၤအိၣ်လၢတၢ်သွၣ်ခိၣ်ကွၢ်ယၤ ယတူၢ်ဘၣ်လၢ မ့ၢ်အကယူယကုဧါကန့ၣ်သ့ၣ်မ့ၢ်နီၤ, နတူၢ်ဘၣ်တၢ်တမျိုးမ့ၢ်နီၤ, ဘျီဒ်န့ၣ်နီၤ တၢ်ခံသူနီၤ, တၢ်ခံဆၢကတီၢ်န့ၣ် နာ်က့တၢ်ကပီၤမျးမျးဟဲဖျါထီၣ်ဝဲဒၣ်တဘျီတဘျီနီၤ, ဒီးနမ့ၢ်လဲၤဒၣ်လၢတၢ်သွၣ်ခိၣ်ဝဲန့ၣ်နီၤ, နတူၢ်ဘၣ်ဝဲဒၣ်ဒ်သိးတမုာ်တလၤဘၣ်အိၣ်ဝဲဒၣ်နီၤ, ယဆိကမိၣ်ယကလဲၤဂ့ၤနာ်က့ ယကလဲၤလၢမုၢ်ဆါခီနီၤ, ယလဲၤလၢတၢ်ခံတဘူၣ်ဘၣ်နီၤ, အဃိန့ၣ် တၢ်လီၢ်လၢယတဲပျးသုတခါန့ၣ် ယကလဲၤဟးလၢယကစၢ်မံၤန့ၣ်နီၤ, ယကပျးန့ၢ်သုအဂီၢ်မ့ၢ်နီၤ, ခ့တၢ်ဘျုးဒိၣ်မးနီၤ, တဟါညါဒ်ကတဲပျးဘၣ်စၢၤသုယဲၢ်ခါ သုဒိကနၣ်မုာ်ဧါ, သုဒိကနၣ်မ့ၢ်မုာ်န့ၣ် ယ thumbs up ကွဲးလီၤစ့ၢ်ကီးဝဲဒၣ် comment, subscribe စ့ၢ်ကီးဝဲဒၣ်လၢ YouTube channel, follow Facebook page န့ၣ်တက့ၢ်.